ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 4 သီနီၤ 2025 နံၣ်န့ၣ် ထံၣ်လိာ်ယမီကညါတၢ်ကစီၣ်န့ၣ်လီၤနီၤ. တနံၤတဲဘၣ်ဒီးတၢ်ကစီၣ်ခိၣ်တီခံထံၣ်နီၤ, တထံၣ်န့ၣ်အိၣ်ဝဲဒၣ် သုးက့ 5 နီၤ, တလါကတီၢ်ကိးပူၤ တၢ်ဒုးကဲထီၣ်ဝဲဒၣ် 85 ဘျီ ဒုးထီၣ်သံဝဲဒၣ် 17 ဂၤ တၢ်ကစီၣ်ပာ်ဖျါနီၤ. ဒီးခံဘိတဘိန့ၣ် သုးက့ 6 နီၤ, တၢ်ထီၣ်သ့န့ၢ်သ့ၣ်ဘီဘိ ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ဃ့ၢ်ဃီၤဝဲလၢကီၢ်ကၠီၣ်တဲၣ်တကပၤတနီၤဒီး ပာ်လီၤဝဲဒၣ်စုကဝဲၤတနီၤ ခဲလၢာ်အိၣ်ဝဲဒၣ် 72 ဂၤနီၤ, ဒီးအသံဝဲဒၣ်ဝဲန့ၣ် အဂၤ 30 နီၤ, တၢ်သံသ့ၣ်တဖၣ်န့ၣ်မးလၢ အဝဲသ့ၣ်ကဒဲဒဲကဘီယူၤခးလီၤတၢ်ဘၣ်လၢအဝဲသ့ၣ်ကျါနီၤ, သံဝဲဒၣ်အဂၤ 30 တၢ်ကစီၣ်ပာ်ဖျါနီၤ, တၢ်ကစီၣ်လၢပှဲၤမးနီၤ. တဲဆိလၢသုးက့ 5 နီၤ, ပဝဲဒၣ်သုးက့ 5 နီၤ မုၢ်တြီၢ်ကီၢ်ရ့ၣ်အကိးပူၤန့ၣ် ဖဲလါမ့ၤတလါကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲ 85 ဘျီ, ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 17 ဂၤအိၣ်ဝဲန့ၣ်, ပဝဲဒၣ်တၢ်ကစီၣ်လၢမုၢ်တြီၢ်ကီၢ်ရ့ၣ် တၢ်ကစီၣ်ဝဲၤကျိၤသန့တပၤပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ဃီန့ၣ် 85 ဘျီမးနီၤ, ဒီးဒုၣ်ဒါသုးမီၤစိရိၤသံ 17 ဂၤနီၤ, ပဝဲဒၣ်မုၢ်တြီၢ်ကီၢ်ရ့ၣ်တၢ်ကစီၣ်ဝဲၤကျိၤသန့ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ်နီၤ ကန့ၣ်အသိးလၢလါမ့ၤတလါကတီၢ်ဝဲဒၣ်ခံအီခံပၤတၢ်ဒုးကဲထီၣ်ဝဲဒၣ်န့ၣ်နီၤ, ပဝဲဒၣ်ကညီဒီကလုာ်တၢ်ပျၢသုးမုၢ်ဒိၣ် KNLA တကပၤနာ်က့ တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးတဆံးတက့ၢ်နီၤ, ဒီးဒုၣ်ဒါသုးမီၤစိရိၤတကပၤန့ၣ် အတၢ်သံတၢ်ဆါအိၣ်ဝဲအါဂီၢ်ဒီး တၢ်ဘၣ်ဒိဘၣ်ထံးအိၣ်ဒံးဝဲ 22 ဂၤနီၢ်နးကလဲာ်နီၤ, ထုးထီၣ်ဒီးတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. မုၢ်တြီၢ်ကီၢ်ရ့ၣ်အကတီၢ်ကိးပူၤနီၤ, မုၢ်တြီၢ်နီၤ, မုၢ်တြီၢ်တတြီၢ်န့ၣ် ကိးကမၣ်မးမးနီၤ, တြီၢ်မး ခဲလံမ့ၢ်ဖျၢၣ်န့ၣ် အပျ့ဝဲလၢတြီၢ်ကၠီလံတပှၢ်တၢၢ်န့ၣ် ထံတၢ်လီၢ်ကိးတဲန့ၣ်, မုၢ်တြီၢ်ကီၢ်ရ့ၣ်အကတီၢ်ကိးပူၤနီၤ ဖဲလါမ့ၤတလါကိးပူၤန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်ခးတပျုၢ်တပျီၤကျိဖးဒိၣ်လၢ ကမျၢၢ်ထံဖိကီၢ်ဖိအိၣ်တၢ်လီၢ်တၢ်ကျဲနီၤ, ခးဝဲဒၣ်ကျိဖးဒိၣ်န့ၣ် 8 ဘျီ ကဘီယူၤန့ၣ်ဟဲတၢၤလီၤဒီးမ့ၣ်ပိၢ်အိၣ်ဝဲဒၣ်ဘျီ 10 နီၤ, ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်ဒီး ဃ့ထီၣ်က့ၤဝဲလၢအဒူသဝီပူၤအိၣ်ဝဲဒၣ်န့ၣ်လီၤနီၤ. မုၢ်တြီၢ်ကီၢ်ရ့ၣ်ကတီၢ်ကိးပူၤန့ၣ်နီၤ လီၢ်ကဝီၤဖိသ့ၣ်တဖၣ်န့ၣ် ဃ့ထီၣ်က့ၤဝဲလၢ အဒူသဝီအသိးန့ၣ် ခဲအံၤန့ၣ် တၢ်ဖံးတၢ်မၤဒီးတအိၣ်က့ဘၣ်နီၤ, ကန့ၣ်အသိးဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢတၢ်အိၣ်ဆူၣ်လီၢ်ကျဲတၢ်အီၣ်တၢ်အီ ဘၣ်တူၢ်ဘၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ လၢအပူၤကွံာ်လါအ့ဖြ့ၣ်တလါကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤ ဒီးပဝဲဒၣ် KNLA သုးမုၢ်ဒိၣ်လၢကီၢ်အဝဲဒၣ် သုးက့ 5 တကပၤန့ၣ် တၢ်ဒုးကဲထီၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤဘၣ်သံဝဲဒၣ် 39 ဂၤဒံးနီၤ, ဒီး ဘၣ်ဒိဝဲဒၣ် 55 ဂၤ, 55 ဂၤအကျါန့ၣ်နီၤ အသံဝဲဒၣ် 39 ဂၤန့ၣ် ဘၣ်ဃုဝဲဒၣ်ဒီး သုးခိၣ်ဒိၣ်ဂီၢ်ဂ့ၢ်ခံဂၤနီၤ, ဒူမူမူယံန့ၣ်, ဒူမူမူယံန့ၣ်ဝဲဒၣ်သုးရ့ၣ်ခိၣ်လီၤယဲနီၤ, ခံဂၤအိၣ်ဝဲဒၣ်န့ၣ် ထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. လၢလါအ့ဖြ့ၣ်တလါကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဝဲကျိဖးဒိၣ်လၢဒူပူၤသဝီပူၤနီၤ တၢၤလီၤဒီးကျိ ဝဲဒၣ်ကဘီယူၤမ့ၣ်ပိၢ်သ့ၣ်တဖၣ်အသိးန့ၣ်နီၤ, ပဝဲဒၣ်လီၢ်ကဝီၤဖိ ဒူသဝီဖိသ့ၣ်တဖၣ်သံဝဲဒၣ်ခံဂၤနီၤ, ဒီးဘၣ်ဒိဒံးဝဲနွံဂၤအိၣ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. အဝဲ လါမ့ၤတလါကတီၢ်ကိးပူၤနီၤ ဒီးလါအ့ဖြ့ၣ်န့ၣ် ပတဲဝဲန့ၣ် ဒုၣ်ဒါသုးမီၤစိရိၤန့ၣ် သံအါကဲးနီၤ, ဘၣ်ဒိဘၣ်ထံးအါကဲးန့ၣ်, သံကျါန့ၣ် ဘၣ်ပၣ်ဃုာ်ဝဲဒၣ်ဒီးသုးခိၣ်ဒိၣ်ဂီၢ်ဂ့ၢ်နီၤ ဒူမူမူယံခံဂၤ ဒီးယကစးတဲဘၣ်ဘၣ်က့ၤဒီးလၢဘၣ်ဃးလၢသ့ၣ်ဘီဘိတၢ်ကစီၣ်န့ၣ် သ့ၣ်ဘီတၢ်ကစီၣ်န့ၣ် တၢ်ကစီၣ်ပှၤကျိၤသန့ကွဲးလီၤဝဲဒၣ် ကိးသန့ဒဲးလီၤနီၤ. တၢ်ထီၣ်သံဝဲဒၣ် သ့ၣ်ဘီဘိစခါန့ၣ် ဖဲမဟါလါမ့ၤ 3 သီမုၢ်ဟါလီၤမးနီၤ, သ့န့ၢ်ဝဲဝံၤ သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် သ့န့ၢ်တၢ်စုကဝဲၤန့ၣ် န့ၢ်ဝဲဒၣ် 120 မမ ကျိဖးဒိၣ်နီၤ, ပၣ်ဃုာ်ယံၤန့ၣ်ကျိဖိ ပၣ်ဃုာ်ယံၤကျိဖးဒိၣ်လၢ 81 နီၣ်ပှ့ၤသ့ၣ်တဖၣ်န့ၣ် ပၣ်ဃုာ်န့ၣ် ဒိလီၤကနီၣ်ဂံၢ်နီၣ်ဒီးတကွဲးဖျါမးနီၤ. နီၣ်ဂံၢ်နီၣ်ဒီးတကွဲးဖျါန့ၣ် ခးတယၤလၢဒုၣ်ဒါသုးမီၤစိရိၤအတၢ်သံမးနီၤ, သံဝဲန့ၣ်အဂၤ 30 ဒံး ဒီးဃ့ထီၣ်ဝဲဒၣ် ပာ်လီၤတၢ်စုကဝဲၤနီၤ ဃ့ဃီၤလၢကီၢ်ကၠီၣ်တဲၣ်ပူၤနီၤဒံး, ပာ်လီၤတၢ်စုကဝဲၤန့ၣ် ဒီးဃ့လၢကီၢ်ကၠီၣ်တဲၣ်ပူၤန့ၣ် ပှၤ 72 ဂၤနီၤ. လၢမဟါတၢ်ကစီၣ်လၢဟးထီၣ်ခီၣ်ထံးန့ၣ် ပှၤသံဝဲဒၣ် 70 လၢပာ်လီၤတၢ်စုကဝဲၤ 72 ဂၤအကျါဒီး ပၣ်ဃုာ်ဝဲဒၣ်ဒီးအ ဗျူဟာမှူး နီၤ, ဘၣ်ဆၣ်န့ၣ် လၢခံတၢ်ကစီၣ်ကွၢ်န့ၣ် ယတထံၣ်အကွဲးလၢၤဝဲဒၣ် တမ့ၢ် ဗျူဟာမှူး ဘၣ်နီၤ ဗျူဟာကုန်း ဒီးအိၣ်လၢ တၢ် အဝဲဒၣ် ဗျူဟာကုန်း လီၤဆီတဖျၢၣ်အံၤမးနီၤ, တၢ်တဖျၢၣ်အံၤန့ၣ်မ့ၢ်ဒၣ်လၢ သ့ၣ်ဘီဘိ ဒုၣ်ဒါသုးမီၤစိရိၤအသုးကလၢၤလီၤနီၤ, သုးကလၢၤဖျၢၣ်လၢပူၤတ့ၢ်န့ၣ် ပှၤသ့န့ၢ်တဘျီန့ၣ် သုးခိၣ်အဲၣ်စ့ဝါသ့န့ၢ်ဝဲတဘျီလံ ဒီ 2022 နီၤ, 23, 24, 25 ခါန့ၣ် တၢ်သ့န့ၢ်ဝဲခံဝီတဝီနီၤ. တၢ်တီၢ်သ့ဝဲဒၣ် တၢ်ခဲအံၤန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် ပၣ်ဃုာ်ဒီး PDF နီၤ, ဒီးလၢသုးကျိၤန့ၣ် ကွဲးဝဲလၢ Cobra Column 2 နီၤ, ဝံၤနိသုးကျိၤနီၤ, ဒီးသုးခိၣ် post လီၤဝဲတၢ်ဂီၤန့ၣ် အိၣ်ဝဲဒၣ်ဒီးသုးခိၣ်စီၤကီၢ်နီၤ, ဒီးသုးခိၣ်ဝ့မ့ၣ်နီၤ, တၢ်ခဲအံၤန့ၣ် post လီၤဝဲဒၣ်အဂီၤပာ်ဃုာ်နီၤ, မ့ၢ်သုးခိၣ်ဒးဘီဟီန့ၣ် တပာ်ဃုာ်ဘၣ် အဂီၤတ post လီၤမးနီၤ, ဒီးအဝဲသ့ၣ်န့ၣ် အသုးကျိၤန့ၣ်ခံဘိမးနီၤ, Cobra Column 2 မးနီၤ, Cobra သုးကျိၤန့ၣ်ခံဘိ အဝဲဒၣ် Cobra 1 န့ၣ် ကမ့ၢ်ဝဲလၢသုးခိၣ်ဒးဘီနီၤ, အဝဲဒၣ် Column 2 န့ၣ် မ့ၢ်ဝဲဒၣ်လၢ သုးခိၣ်ဝ့မ့ၣ်နီၤ, သုးခိၣ်ဝ့မ့ၣ်န့ၣ် ဝံၤနိသုးကျိၤလၢညါကဲဝဲ KTLA ဒီး ဟဲက့ၤပာ်ဖှိၣ်မၤသကိးတၢ်ဒီး အဝဲဒၣ် KNLA သုးဖံးသ့ၣ်တဖၣ်န့ၣ် အဝဲအသုးကျိၤန့ၣ် ဝံၤနိန့ၣ် ဝံၤနိလီၤနီၤ. တၢ်ကစီၣ်ဃီန့ၣ်မ့ၢ်ဝဲလၢ ဝံၤနိသုးကျိၤ post လီၤတၢ်ဂီၤပာ်ဖျါဝဲလီၤနီၤ. ဖဲမဟါလါယူၤ 3 သီ မုၢ်ဟါလီၤခီန့ၣ် သ့ၣ်ဘီကဒုသုးမီၤစိရိၤသုးကလၢၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် PDF သုးပာ်ဖှိၣ်သ့ၣ်တဖၣ် မ့ၢ်ဝဲလၢ ဗျူဟာ 32 နီၤ, တၢ်ပၢဆှၢကရူၢ်ရၢတဃုာ်ဒီးနီၤ, Cobra Column 2 အသုးကျိၤသ့ၣ်တဖၣ် လဲၤနုာ်လီၤသ့ဝဲဒၣ်န့ၣ်လီၤနီၤ. တၢ်သ့ဒုၣ်ဒါသုးမီၤစိရိၤအသုးကလၢၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် သူဝဲဒၣ် jet fighter သၢဘ့ၣ်နီၤ, ဒီး Y-12 ကဘီယူၤန့ၣ်ခံဘ့ၣ်, ကန့ၣ်အသိးန့ၣ် ကဘီယူၤဟဲတၢၤလီၤ ကန့ၣ်အသိးန့ၣ်ဒီး တၢ်လီၤတဲာ်ဘၣ်လၢအတကိးကျါနီၤ, လီၤတဲာ်လၢစခါမူဒါညါနီၤ သံဝဲဒၣ်အဂၤ 30 နီၤ, တဘျီကဘၣ်ဒိအိၣ်နီၢ်န့ၣ်ညါနီၤ, ကန့ၣ်လၢကဘီယူၤလၢပှၤတၢၤလီၤတၢၤလီၤတၢ်မ့ၣ်ပိၢ်န့ၣ် ဘၣ်တဘၣ်လၢဝဲဒၣ် ပသုးမုၢ်သံၣ်ဘိကျါအါယံၤဘၣ်နီၤ, နာ်က့န့ၣ်ဘၣ်တဘၣ်န့ၣ် ဝဲဒၣ်ပသုးမုၢ်သံၣ်ဘိန့ၣ် တဲဘၣ်ဒိဝဲဒၣ်လွံၢ်ဂၤ တၢ်ကစီၣ်ပာ်ဖျါနီၤ, တမ့ၢ်လၢအနးနးဘၣ်နီၤ, ဘၣ်ဒိနးနီၤ, ဘၣ်လွံၢ်ဂၤန့ၣ် တၢ်ဘၣ်ဒိနးနီၤ, ဘၣ်ဒိကဘီယူၤမ့ၣ်ပိၢ်မးနီၤ, ကဘီယူၤန့ၣ်လၢ Y-12 လီၤနီၤ. မ့မ့ၢ်လၢ jet fighter န့ၣ် အတၢၤလီၤဝဲဒၣ် ပၣ် 500 မ့ၣ်ပိၢ်လဲၤလဲၤလီၤနီၤ, ကန့ၣ်အသိးန့ၣ် ဝဲဒၣ်လၢ ကီၢ်ဆၢဒီတကျိၤမးနီၤ, ဒုးတၢ်ကစီၣ်ပာ်ဖျါလံမး ဝဲဒၣ်ဒုၣ်ဒါသုးမီၤစိရိၤသုးကျိၤန့ၣ် အိၣ်တဲဝဲဒၣ်လွံၢ်ဖျၢၣ်နီၤ, ဖဲဝဲဒၣ်လီၢ်ကဝီၤဖဲန့ၣ်မးနီၤ, အိၣ်ဝဲဒၣ်အူကြံၣ်ထၣ် အူကြံၣ်ထၣ်ဝဲဒၣ် ဗျူဟာကုန်း နီၤ, ဒီးသုးကလၢၤထံသၢလဲၤဧါ, ထံကပျၢၤနီၤ, ထံသၢလဲၤထံကပျၢၤ, အိၣ်ထီၣ်ကလွံၢ်ဖျၢၣ်န့ၣ်လီၤနီၤ, ဒီးပှၤသ့န့ၢ်ဝဲ သ့ၣ်ဘီဘိအသုးကလၢၤန့ၣ် တၢ်စုကဝဲၤသ့ၣ် post န့ၣ် တစှၤဘၣ်နီၤ, နီၢ်ကဒီးဒီးန့ၣ်တပာ်ဘၣ်, အကွဲးလၢလံာ်မဲာ်ဖျၢၣ်န့ၣ် ကွဲးလၢ တောင်ပုံယာဘိနီၤ, တၢ်လၢ တောင်ပုံယာဘိ န့ၣ် ထီၣ်ပူနဲကစၢၢ်မး, နာ်က့နဲကစၢၢ်ဒ်န့ၣ် နဲကဘၣ်န့ၣ် ဖးအါညါမးနီၤ, ပူထီၣ်ဝဲန့ၣ် မ့ၢ်နဲကစၢၢ်ဘျီဒီး ကဘၣ်အါထီၣ်ကၢၢ်မးနီၤ, တၢ်လံာ်မဲာ်ဖျၢၣ်ဒီး တၢ်ကတိၤဒီးကွဲးသ့မ့ၢ်မးနီၤ, ကွဲးလၢန့ၣ် တောင်ပုံယာဘိ တၢ်လၢ တောင် ကစၢၢ်မးနီၤ, ပူထီၣ်နဲကစၢၢ်မးတယဲမးနီၤ, ဒီးကျိဖးဒိၣ်န့ၣ် န့ၢ်ကျိဖးဒိၣ် 120, နီၣ်ပှဲၤဝဲဒၣ် 60 မမ 81 မမ, ကွၢ်သုးတၢ်ဖိတၢ်လံၤန့ၣ်နီၤ အတစှၤဘၣ်, ကျိချံအနီၣ်ဂံၢ်တပာ်ဖျါဒံးဘၣ်နီၤ, မ့မ့ၢ်လၢပဝဲဒၣ် KNU တၢ်ကစီၣ်ပာ်ကလုာ်သ့ၣ်နီၤ, Karen Union, Karen National Union အဝဲဒၣ်တၢ်ကစီၣ်ပာ်ကလုာ်န့ၣ် မ့ၢ်ပာ်ဖျါဝဲန့ၣ် ဆိကမိၣ် အနီၣ်ဂံၢ်ဒီးကပာ်ဖျါခဲလၢာ်နီၤ, ခဲအံၤဒီးအနီၣ်ဂံၢ်ဒီးတပာ်ဖျါဘၣ်န့ၣ် ဒီဒူၣ်ဒီထၢတၢ် post လီၤတၢ်ဂီၤန့ၣ် ထံၣ်ဘၣ်ယၤလီၤမးနီၤ, မ့ၢ်တၢ်မၤန့ၣ်ဖးဒိၣ်တမံၤလီၤမးနီၤ, အကျိဖးဒိၣ်န့ၣ် ကွၢ်ကၠိဖျါနီၤ post လီၤနီၤ, 120 မမ န့ၣ် ကဘၣ်မ့ၢ်ဝဲဒၣ် သၢခိၣ်တခိၣ်လီၤန့ၣ် 120 မမ နီၤ, ဘၣ်မ့ၢ် 81 လီၤရ့နီၤ ဒီး 60, ဒီးအဝဲဒၣ်နီၣ်ပှဲၤန့ၣ် ဒီး point five မးနီၤ, ထံၣ်လၢကွၢ်လၢကဝီၤလီၤမးနီၤ, ဒီးကျိန့ၣ်တစှၤဘၣ်နီၤ, ကျိန့ၣ် အဒိလီၤဝဲဒၣ်ပိာ်မုၣ်န့ၣ် ကျိန့ၣ် ကနၣ်ပှၤသံန့ၣ် ပပာ်တၢ်စုပှၤ 72 ဂၤဒီး သံဒီး 30 ဒံး ကျိလၢ 100 ဘျဲၣ်နီၤ, တဲသ့ၣ်ဘီဘိဒုၣ်ဒါသုးမီၤစိရိၤအသုးကျိၤန့ၣ် အနီၣ်ဂံၢ်ဒီးအိၣ် 100 ဘျဲၣ်နီၤ, ပှၤတစှၤဘၣ်နီၤ အိၣ် 100 ဘျဲၣ်နီၤ 100 ဘျဲၣ်ဒီး ပှၤထီၣ်ခးန့ၣ် တံာ်တာ်လၢကၠိဖိကနီၤ, ခးဒီး drone နီၤ ခး drone ဂ့ၤဘၣ်နီၤ, ဝဲဒၣ်လၢသုးက့ယဲၢ်ဒီးပှၤသုးကလၢၤအိၣ်တ့ၢ်န့ၣ် တအါဖျၢၣ်ယဘၣ်နာ်က့န့ၣ် ထီၣ်ခးတၢ်တၢ်ဃ့ၢ်လီၤမးနီၤ, ထိးမုၢ်ပျဲၢ်မဲနီၤ သုးက့ယဲၢ်လၢလူၤသီခိၣ်လၢနပၤန့ၣ် သုးကလၢၤတဖျၢၣ်န့ၣ် ပှၤထီၣ်ခးတဘျုးဝီလံက့နီၤ, တၢ်မၤထီၣ်ခးန့ၣ် တန့ၢ်ဘၣ်နီၤ, ထီၣ်ဝဲဒၣ်ထီၣ်တဖိဒီးတအါယဘၣ်နီၤ, ထီၣ်တဖိဝဲဒၣ် တဝီန့ၣ် ဖဲပူၤတ့ၢ်မးန့ၣ် ထီၣ်ဝဲဒၣ်သၢဂၤန့ၣ်ဒီး ပှၤပယီၤကွံာ်လၢသုးကွံမ့ၣ်ပိၢ်ဒီး ဘၣ်ဒိကိးဂၤန့ၣ် ဘၣ်ဒိနဝတကးဘၣ်နီၤ, လုၢ်ထီၣ်သမူထံပှၤကလုာ်နီၤ, အဝဲန့ၣ်တၢ်ကစီၣ်န့ၣ် ပနၢ်ဟူအီၤမးနီၤ, တၢ်မၤတၢ်ကစီၣ်တ post ပှၤတဖိလီၤတဲနီတမံၤဘၣ် ကီကဲန့ၣ် တၢ်အိၣ်လီၢ်ဃ့န့ၣ်မး ထိးမုၢ်ပျဲၢ်မဲဒီးဝဲဒၣ်ဖၣ်ပူၣ်ဘံဟါန့ၣ် တၢ်တ့အဒၢးလီၢ်ကျဲလီၢ်ခိၣ်ပူၤန့ၣ်ဒၣ် တၢ်အိၣ်တမံၤလီၤလၢ အတ့ဝဲပိာ်စးဒ်သိးလၢတၢ်မဲာ်ဝ့ၤဒီး လၢညါမဲာ်ဝ့ၤဒီးသုးကလၢၤန့ၣ် တ့ဝဲပိာ်စးကန့ၣ် ဘၣ်တဲ တ့ဝဲလၢတၢ်လၢလဲၣ်လီၤန့ၣ် အဒၢးဖးဒိၣ်ဖျၢၣ်န့ၣ် အိၣ်ဖှိၣ်ဝဲဖဲဒၢးဖျၢၣ်ပူၤန့ၣ် တၢ်လီၤဒီးဝဲဒၣ် drone နာ်က့ဒီး ဘၣ်တန့ၢ် တလီၤပှီၤ အကျဲအိၣ်တဘိလၢမဲာ်ဝ့ၤလၢညါန့ၣ် ပတဲပမၤယံၤစိစဲးနီၤ, ဆဲးထံထံနီၤ ပှၤလဲၤဂိၢ်ထံဖဲန့ၣ် ပထုးထီၣ်ထံ ယံၤစိစဲးခံဖျၢၣ်သၢဖျၢၣ်လီၤ ထံပှဲၤဒၢးတဖျၢၣ်ပူၤနီၤ အိၣ်တသ့ဘၣ်ဟဲ ပျိထီၣ်တဂၤနီၤ, ဖၣ်ပူၣ်ဘၠီၤန့ၣ် တဲဝဲဒၣ်ပိာ်စးကန့ၣ်က့လီၤ, တၢ်မီၢ်ထံန့ၣ်ယံၤဒၣ် မ့ၢ်မၤစိာ်ထီၣ်ဒီးထံဃီဒီး တၢ်တဲဝဲဒၣ် နစိာ်ထီၣ်ထံတတၢ် လၢပှဲၤလၢကျိကလဲၤတုၤလၢန့ၣ် ကဖးယံၤမးနီၤ ဒီးထိၣ်မုၣ်ပျဲၢ်မဲန့ၣ် အပိာ်စးကန့ၣ် ပတဲဝဲန့ၣ် အစခါသၢဖျၢၣ်ဒီးလီၤဂာ်လိာ်သးနီၤ ပှၤမဲာ်ဝ့ၤနီၤ, ဒီးအဝဲဒၣ် ထိၣ်မုၣ်ပျဲၢ်မဲဒီး ဖၣ်ပူၣ်ဘၠီၤနီၤ ဖၣ်ပူၣ်ဘၠီၤဒီးကဒိၣ်ထီၣ်ယဲမးနီၤ တ့ဝဲလၢဘံလၢမံၤအိၣ်လၢဟီၣ်ခိၣ်ပူၤကၠီနီၤ တအိၣ်တၢ်ဖိနီတဂၤဒီး အိၣ်တၢ်ခိၣ်ပူၤလီၤန့ၣ် မၤ နဒၣ်န့ၣ်လဲၤတၢ်လီၤန့ၣ် drone ဒီး drone ဖိန့ၣ် တၢ်တဘၣ်ဃးတၢ်နီတမံၤတဂၤ အိၣ်တမံၤလီၤလၢပကဘၣ် ဖၠးတဲအတၢ်အီၣ်တၢ်အီမးနီၤ, ဒီးကဘီယူၤန့ၣ် တၢ်ဟဲတၢ်လီၤတၢ်အီၣ်ကျၢၢ်ဒုးကျၢၢ်ဒုးလီၤနီၤ, တၢ်လီၤကျၢၢ်ဒုးကျၢၢ်ဒုးန့ၣ် လီၤလၢဝဲဒၣ်တၢ်ပၢဆှၢကရူၢ်ကရၢကျါက့နီၤ ပသ့အါတၢ်န့ၣ်က့ အဘၣ်ဃးသ့ၣ်ဘီဖိ တၢ်ဒုးကစီၣ် တၢ်သ့န့ၢ်ဝဲသ့ၣ်ဘီဖိ ဒုၣ်ဒါသုးမီၤစိရိၤသုးကလၢၤ တၢ်ကစီၣ်တၢ်ဂ့ၢ်ပိာ်ထွဲလၢပှဲၤနီၤ, ဒုၣ်ဒါသုးမီၤစိရိၤန့ၣ် တၢ်သံဝဲအဂၤ 30 ဒီး ယတဲတၢ်ကစီၣ်မၤဂီၤန့ၣ် အနီၣ်ဂံၢ်နီၣ်ဒွးတမးနီၤ ခါပ post လီၤလီၤတံၢ်လီၤဆဲး သံဂၤ 30 ဘၣ် ယူၢ်ထီၣ်နီၣ်တယၢ်ဝါန့ၣ် ပှၤ 72 ဂၤန့ၣ် ဘၣ်လီၤတၢ်စုကဝဲၤန့ၣ် 72 ဂၤန့ၣ် 72 ဂၤကျါန့ၣ် ဘၣ်ဒီး ကစံၣ်အီၤလၢခီၣ်ကၠီၣ်တဲၣ်ခီန့ၣ် ကွဲးဘၣ်ခါန့ၣ် ပှၤတဲဝဲလၢတၢ်ကစီၣ်ပှၤကလုာ်သန့တဲခီန့ၣ် တၢ်စံၣ်အီၤလၢခီၣ်ကၠီၣ်တဲၣ်တပၤအိၣ်နီၢ်ဒံးနီၤ မ့ၢ်ဝဲတၢ်မၤဒီးဖးဒိၣ်တမံၤလၢပဝဲဒၣ်သုးက့ဃုတကပၤနီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလၢန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ဆူၣ်လီၤကီမၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.